ဟါလၢဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့ဧါ. တနံၤညါအံၤန့ၣ် လါ February ထီၣ်ဝဲဒၣ် 22 သီ 2022 နီၤ, နီၣ်ဂံၢ်လီၤဆီတနံၤညါအံၤန့ၣ် 2222 လဲၣ်လဲၣ်လီၤနီၤ. မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးခဲအံၤန့ၣ် ကပာ်ဖျါထီၣ်န့ၢ်သုတၢ်ကစီၣ်လၢအလီၤဆီလၢအမ့ၢ်ဝဲဒၣ်နီၤ Russia ဒီး Ukraine အဂ့ၢ်န့ၣ်လီၤနီၤ. ဒီးဘၣ်မနုၤဃိလၢနီၤ အဝဲန့ၣ်အလီၤဆီလဲၣ်တနံၤညါအံၤနီၤ, မ့ၢ် Russia တဝဲန့ၣ်နီၤ အစးထီၣ်နီၤ invade ဝဲဒၣ် အစးထီၣ်နုာ်လီၤဝဲဒၣ်လၢ Ukraine အပူၤလံဧါနီၤ. တနံၤညါအံၤ တၢ်ကစီၣ်သ့ၣ်တဖၣ်ဟဲထီၣ်ဝဲဒၣ်အါမး ဘၣ်ဃးဝဲဒၣ်လၢ Russia တဝဲန့ၣ်နီၤ နုာ်လီၤဝဲဒၣ်လၢ Ukraine အပူၤမ့ၢ်ဂ့ၤ, ဒီး Russia တဝဲ ဒီးတၢ်ဒုးမ့ၢ်ကဲထီၣ်ဝဲဒၣ်ဒီး Ukraine န့ၣ်နီၤ တၢ်မနုၤသ့ၣ်တဖၣ်ကမၤအသးလဲၣ်နီၤ, ဘၣ်ဃးလၢမုၢ်ကျိၤဝဲၤကွာ်မ့ၢ်ဂ့ၤ ထံရူၢ်ကီၢ်သဲးမ့ၢ်ဂ့ၤနီၤ, ထံကီၢ်သ့ၣ်တဖၣ်န့ၣ်နီၤ ကတိၤသကိးဝဲဒၣ်အဂ့ၢ်ကိၢ်ကိၢ်လၢၤလၢၤအဃိသတးန့ၣ်နီၤ ယကပာ်ဖျါထီၣ်န့ၢ်ဝဲဒၣ်သု ဘၣ်ဃးဝဲဒၣ် Russia ဒီး Ukraine တၢ်ဂ့ၢ်တနံၤညါအံၤန့ၣ်လီၤနီၤ. ဒီး တၢ်ကစီၣ်သ့ၣ်တဖၣ်ပာ်ဖျါထီၣ်ဝဲဒၣ်လၢနီၤ Vladimir Putin နီၤ လၢအမ့ၢ်ဝဲဒၣ် Russia President အဝဲန့ၣ် တနံၤညါအံၤန့ၣ်နီၤ ဘိးဘၣ်ရၤလီၤဝဲဒၣ်နီၤ တၢ်လီၢ်ခံတီၤလၢအအိၣ်ဝဲဒၣ်လၢ Donbas လၢ Ukraine အပူၤဒၣ်ဝဲန့ၣ်နီၤ မ့ၢ်ဝဲဒၣ် တၢ်လီၢ်လၢ independent နီၤ စံးတၢ်န့ၣ် တၢ်လီၢ်သဘျ့သ့ၣ်တဖၣ် ဒီးဆှၢလီၤဝဲဒၣ်အသုးမုၢ်သ့ၣ်တဖၣ်လၢကမ့ၢ်ဝဲဒၣ်ဒ်သိး peacekeeper နီၤ. အဃိသတးန့ၣ်နီၤ တၢ်လီၢ်ခံတီၤအံၤန့ၣ်နီၤ အိၣ်ဝဲဒၣ်လၢ Ukraine အပူၤနီၤ လၢအမ့ၢ်ဒၣ် Luhansk ဒီး Donetsk တၢ်လီၢ်သ့ၣ်တဖၣ်န့ၣ်နီၤ အဝဲန့ၣ် တၢ်လီၢ်ဝဲအံၤန့ၣ်နီၤ အိၣ်ဝဲဒၣ်ဒီး rival group နီၤ စံးတၢ်န့ၣ်နီၤ တၢ်လီၢ်ဖဲန့ၣ်န့ၣ် အိၣ်ဝဲဒၣ်ဒီး ပှၤစိတၢ်စုကဝဲၤလၢအထီဒါဝဲဒၣ် အဝဲန့ၣ် Ukraine ပဒိၣ်ဒၣ်ဝဲ လီၤဂာ်ဝဲဒၣ်ဒ်သိးကီၢ်ပယီၤပူၤနီၤ ကလုာ်ဒူၣ်ထီဒါဒ်န့ၣ်အပိာ်စၢ်မ့ၢ်နီၤ. ဘၣ်ဆၣ်ဒီးအဝဲသ့ၣ်မ့ၢ်ကလုာ်ဒူၣ်ဧါတမ့ၢ်ဧါဒ်တသ့ၣ်ညါဘၣ် ယဟ့ၣ်အဒိလီၤ. ဘၣ်ဆၣ်ဒီးကဲဒၣ်ဒ်သိး ပှၤလၢအထီဒါဝဲဒၣ်ပဒိၣ်မ့ၢ်နီၤ. မ့မ့ၢ်လၢကီၢ်ပယီၤဒ်တမ့ၢ်ပထီဒါပဒိၣ်ဘၣ်နီၤ ပဒုးလၢပတၢ်ခွဲးတၢ်ယာ်အဂီၢ်မ့ၢ်နီၤ. ယအဲၣ်ဒိးစံးတၢ်န့ၣ်နီၤ ပှၤခံအိၣ်ဝဲဒၣ်လၢတၢ်လီၢ်ခံတီၤန့ၣ်နီၤ မ့ၢ်ဝဲဒၣ်ပှၤစိတၢ်စုကဝဲၤလၢအဒုးထီဒါဝဲဒၣ် Ukraine နီၤ အပဒိၣ်ဒၣ်ဝဲ ဒီးပှၤခံဖုန့ၣ်နီၤ Russia ဒၣ်ဝဲန့ၣ်နီၤ အိၣ်ဝဲဒၣ်လၢတၢ်လီၢ်ခံဒီး ဟ့ၣ်ဝဲဒၣ်တၢ်စုကဝဲၤသ့ၣ်မ့ၢ်ဂ့ၤ ဆီၣ်ထွဲဝဲဒၣ်အီၤမ့ၢ်ဂ့ၤနီၤ. ဒီးတနံၤညါအံၤန့ၣ်နီၤ Russia ဒၣ်ဝဲန့ၣ်နီၤ ဘိးဘၣ်ရၤလီၤဝဲဒၣ်လၢနီၤ တၢ်လီၢ်ခံတီၤလၢအအိၣ်ဝဲဒၣ်လၢ Donbas ဖဲန့ၣ်နီၤ လၢ Ukraine အကီၢ်ပူၤလီၤန့ၣ်နီၤ Russia ဒၣ်ဝဲဘိးဘၣ်ရၤလီၤဝဲဒၣ်လၢနီၤ အကဲဝဲဒၣ် independence နီၤ စံးတၢ်န့ၣ် အကဲဝဲဒၣ်ကီၢ်စဲၣ်လၢအသဘျ့လၢ Ukraine တၢ်ပၢဖီလာ်နီၤ. ဒီး Putin ဒၣ်ဝဲန့ၣ်နီၤ ဆှၢလီၤဝဲဒၣ်နီၤ အပှၤသုးမုၢ်သံၣ်ဘိသ့ၣ်တဖၣ်လၢကလဲၤနုာ်လီၤ ဟံးက့ၤဝဲဒၣ်နီၤ ပကတဲတၢ်လဲၣ် အတၢ်ဘံၣ်တၢ်ဘၢအမနုၤမတၤသ့ၣ်နီၤ လၢတၢ်လီၢ်ဖဲန့ၣ်ဒၣ်ဝဲနီၤ. ဒီးတၢ်ဂ့ၢ်တၢ်ကျိၤဝဲအံၤန့ၣ်နီၤ ဟူထီၣ်သါလီၤတထံၣ်ဃီနီၤ ထံဒိၣ်ကီၢ်လဲၢ်သ့ၣ်တဖၣ် လီၤဆီဒၣ်တၢ်ကီၢ်မုၢ်နုာ်ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ သထူထီၣ်ဝဲဒၣ်တဘျီဃီန့ၣ်လီၤနီၤ. Russia President Vladimir Putin ဒၣ်ဝဲနီၤ order လီၤဝဲဒၣ်အဝဲသ့ၣ် Russia သုးမုၢ်လီၤ ကလဲၤနုာ်ဝဲဒၣ်လၢ Ukraine တၢ်လီၢ်နီၤ. အဃိသတးန့ၣ် ကျိမ့ၢ်သတီၣ်ထီၣ်ဝဲဒၣ်နီတထံၣ်ဒ်ဒၣ်လဲာ်န့ၣ်နီၤ ဖျါဝဲဒၣ်ဒ်သိးလၢ Russia ဒၣ်ဝဲန့ၣ် invade ဝဲဒၣ် Ukraine လံနီၤ. စံးတၢ်န့ၣ်နီၤ အဝဲသ့ၣ်ဆှၢလီၤဝဲဒၣ်သုးမုၢ်လၢတၢ်လီၢ်ဝဲန့ၣ်နီၤ ဒီးလဲၤမၤစၢၤဝဲဒၣ်နီၤ ပှၤခံဖုလၢအထီဒါဝဲဒၣ် Ukraine ပဒိၣ်န့ၣ်နီၤ ဖျါလီၤဝဲဒၣ်ဒ်သိးလၢ အနုာ်လီၤဒီး invade ဝဲဒၣ် Ukraine န့ၣ်လီၤနီၤ. ဒီး Putin ဒၣ်ဝဲနီၤ အဝဲအသုးမုၢ်ဒၣ်ဝဲ အဂၤ 19,000 ဃၣ်ဃၣ်ဒၣ်ဝဲန့ၣ်နီၤ ဆီလီၤပာ်လီၤအသးလၢနီၤ Ukraine အဝဲန့ၣ်အကီၢ်ဝးဝါဒၣ်ဝဲနီၤ အဝဲန့ၣ် နမ့ၢ်ကွၢ်ဝဲဒၣ်လၢဟီၣ်ခိၣ်ဂီၤဖဲအံၤန့ၣ်နီၤ လၢပာ်ဖျါထီၣ်ဝဲဒၣ်နီၤ တၢ်သ့ၣ်တဖၣ်န့ၣ်နီၤ အဝဲန့ၣ် battalion န့ၣ် 40 နီၤ troop န့ၣ်နီၤ 94,000 နီၤ tanks န့ၣ်နီၤ 1,200 artillery န့ၣ် 1,600 နီၤ aircraft န့ၣ်နီၤ ကဘီယူၤန့ၣ် အဘ့ၣ် 330 နီၤ helicopter န့ၣ်နီၤ helicopter န့ၣ် 240 နီၤ ship ဒီး boat နီၤ ကဘီသ့ၣ်တဖၣ်န့ၣ် 75 ဘ့ၣ် submarine န့ၣ် ဃုဘ့ၣ်နီၤ. အဃိသတးန့ၣ်နီၤ တၢ်စုကဝဲၤပှဲၤပှဲၤအံၤညါဒီး သုးအနီၣ်ဂံၢ်ပှဲၤပှဲၤအံၤညါန့ၣ်နီၤ ဆီလီၤဃာ်ညါအသးလၢနီၤ Ukraine အထံကီၢ်ဝးဝးဝဲန့ၣ်နီၤ Russia ဒၣ်ဝဲန့ၣ်နီၤ တၢခံသၢမ့ၢ်အဲၣ်ဒိးပြူထီၣ်ဝဲဒၣ်ထံကီၢ်န့ၣ်နီၤ ယါလီၤဝဲထံၣ်န့ၣ်နီၤ Ukraine ဒၣ်ဝဲန့ၣ်နီၤ ကလီၤကပျုာ်ကွံာ်ဝဲဒၣ်ခဲလၢာ်ခဲဆ့န့ၣ် ပတဲဝဲဒၣ်သ့လီၤနီၤ. ဘၣ်ဆၣ်ဒီးနီၤ Russia တဝဲန့ၣ်နီၤ အခိၣ်နူာ်အိၣ်က့ၤလီၤနီၤ, အဝဲသ့ၣ်တမၤပိၢ်ထွဲဝဲဒၣ်ကျိနီတထံၣ်ဘၣ်နီၤ, လဲၤနုာ်လီၤဝဲဒၣ် ဆှၢလီၤဝဲဒၣ်နီၤ အသုးသ့ၣ်တဖၣ်လၢနီၤ အဝဲအံၤန့ၣ် Ukraine ကီၢ်စဲၣ်ခံဘ့ၣ်လၢဘၣ်တၢ်အိၣ်ဝဲဒၣ်ဒီးပှၤစိာ်တၢ်စုကဝဲၤလၢအထီဒါဝဲဒၣ် Ukraine နီၤ, အဝဲန့ၣ်ပာ်ဖျါထီၣ်ဝဲဒၣ်လၢနီၤ Russia ဝဲန့ၣ်နီၤ နုာ်လီၤဒီး invade ဝဲဒၣ် Ukraine လံနီၤ, ဒီးအဝဲန့ၣ် Russia တဝဲန့ၣ်နီၤ အဝဲသ့ၣ်မ့ၢ်တခးပိၢ်ဝဲဒၣ်ကျိနီတထံၣ်ဒၣ်လဲာ်နီၤ ထံဒိၣ်ကီၢ်လဲၢ်သ့ၣ်တဖၣ်ထံၣ်ဝဲဒၣ်လၢ invade ဝဲဒၣ် Ukraine လီၤနီၤ. အဃိသတးန့ၣ် တနံၤညါအံၤန့ၣ် Putin တဝဲနီၤ အဝဲကတိၤလီၤဝဲဒၣ်တၢ်နီၤ လၢအဝ့ၢ်ခိၣ်ဒၣ်ဝဲလၢ Kremlin ဖဲန့ၣ် ဒီးပာ်ဖျါထီၣ်ဝဲဒၣ်ထံဃီနီၤ, မ့ၢ်ဝံၤန့ၣ်နီၤ အဝဲကတိၤတၢ်ဝံၤတဘျီဃီန့ၣ် လၢအလီၢ်ခံန့ၣ် မၤပိၢ်ထီၣ်ဝဲဒၣ်ဒ်သိးအဝဲန့ၣ် မ့ၣ်အူဖီသ့ၣ်မ့ၢ်နီၤ, ဒ်သိး Independence Day မ့ၢ်ဂ့ၤ တၢ်မၤလၤကပီၤမုၢ်နံၤမ့ၢ် ပှၤမၤပိၢ်ထီၣ်ဒ်န့ၣ်အပိစါ အဲၣ်ဒိးပာ်ဖျါထီၣ်ဝဲဒၣ်လၢနီၤ အဝဲသ့ၣ်နီၤ မၤနၢၤဝဲဒၣ်တၢ်နီၤ, အဲၣ်ဒိးပာ်ဖျါထီၣ်ဝဲဒၣ်လၢ အနုာ်လီၤမၤန့ၢ်ဝဲဒၣ် Ukraine တၢ်လီၢ်နီၤ, မ့တမ့ၢ် Ukraine ဒီဘ့ၣ်ဒၣ်လဲာ်နီၤ, တၢ်လီၢ်ခံတီၤဝဲန့ၣ်နီၤ အဝဲသ့ၣ်အသုးန့ၣ်နုာ်လီၤဝဲ, ဒီးခဲအံၤန့ၣ်နီၤ တၢ်ဘၣ်ယိၣ်အိၣ်ဝဲဒၣ်လၢနီၤ Russia တဝဲန့ၣ်နီၤ ကဟံးန့ၢ်ဝဲဒၣ်အခီၣ်တဃာ်လၢနီၤ ကီၢ်စဲၣ်ခံဘ့ၣ်လၢ Donbas တၢ်လီၢ်ဖဲန့ၣ် လီၢ်ကဝီၤခံတီၤမ့ၢ်နီၤ region ဖဲန့ၣ်, ဒီးကသုးဝဲဒၣ်အါထီၣ်ဝဲဒၣ်သုးမုၢ်သ့ၣ်တဖၣ်နီၤ, ဆှၢလီၤအါထီၣ်ဝဲဒၣ်သုးမုၢ်သ့ၣ်တဖၣ်လၢတၢ်လီၢ်တၢ်ကျဲဖဲန့ၣ်ဒၣ်ဝဲ လၢကနုာ်လီၤဒီးဟံးန့ၢ်ဝဲဒၣ် Ukraine ထံကီၢ်ဝဲအံၤတစဲးဘၣ်တစဲး တဆီဘၣ်တဆီနီၤ, လၢအတအိၣ်ဝဲဒၣ်ဒီးတၢ်ပြူထီၣ်ဖးဒိၣ်ဘၣ်န့ၣ်လီၤနီၤ. ဒီး Vox တၢ်ကစီၣ်ဖဲအံၤန့ၣ်နီၤ ပာ်ဖျါထီၣ်ဝဲဒၣ်နီၤ လၢအဝဲန့ၣ် Russia တဝဲန့ၣ်နီၤ invade ဝဲဒၣ် Ukraine ဝဲအံၤန့ၣ်နီၤ ဟီၣ်ခိၣ်ဒီဘ့ၣ်ကွၢ်ဝဲဒၣ်နီၤ လၢ 2014 ဖဲန့ၣ်န့ၣ်နီၤ Russia တဝဲန့ၣ်နီၤ မၤန့ၢ်စ့ၢ်ကီးဝဲဒၣ် Crimea တၢ်လီၢ်လၢအကဲဝဲဒၣ်နီၤ မုၢ်ထီၣ် Ukraine နီၤ ကီၢ်ကမျိၤဖဲန့ၣ်နီၤ, ဒီးအဝဲသ့ၣ်ဟံးဃာ်ဝဲဒၣ်တၢ်လီၢ်နီၤ လၢ 2014 န့ၣ်နီၤ အဝဲသ့ၣ်တဖၣ်နီၤ နုာ်လီၤဝဲန့ၣ်နီၤ တၢ်ဒုးတၢ်ယၤနီၤ conflict ကဲထီၣ်ဖဲန့ၣ်န့ၣ်နီၤ ပှၤသံဝဲဒၣ်နီၤ 14000 ဃၣ်ဃၣ်ညါနီၤ, 14000 ဃၣ်ဃၣ်ညါနီၤ, အဝဲသ့ၣ်ခးလီၤဝဲဒၣ် မျိာ်သၣ်ဖးဒိၣ်မ့ၢ်ဂ့ၤ shelling ဝဲဒၣ်သ့ၣ်တဖၣ်မ့ၢ်ဂ့ၤနီၤ, ဒီးအဝဲသ့ၣ်တဖၣ်န့ၣ်နီၤ ပာ်ဒ့ၣ်ပာ်ကမၣ်ဝဲဒၣ် Kyiv နီၤ, Kyiv န့ၣ် အကဲမတၤဒ်လဲၣ်, Kyiv န့ၣ် အကဲဝဲဒၣ် Ukraine အဝ့ၢ်ခိၣ်နီၤ, Ukraine အဝ့ၢ်ခိၣ်အီၤဒ်န့ၣ် တၢ်ကိးဝဲဒၣ်လၢ Kyiv နီၤ, အဃိန့ၣ် Russia အီၤဒ်န့ၣ်နီၤ ပာ်ဒ့ၣ်ပာ်ကမၣ်ဝဲဒၣ် Ukraine လၢ 2014 အဝဲသ့ၣ်နုာ်လီၤမၤန့ၢ်ဝဲဒၣ် Crimea တၢ်လီၢ်တၢ်ကျဲဖဲန့ၣ်နီၤ, ဒီးခဲအံၤစ့ၢ်ကီးန့ၣ်နီၤ အဝဲသ့ၣ်မၤကဒီးဝဲဒၣ်လံနီၤ လၢနုာ်လီၤဒီးဆီၣ်ထွဲဝဲဒၣ်နီၤ တၢ်လီၢ်ခံတီၤလၢအထီဒါဝဲဒၣ် Ukraine ပဒိၣ် ဒီးဆှၢလီၤဝဲဒၣ်ပှၤသုးမုၢ်သံၣ်ဘိန့ၣ်လီၤ. Okay ဒီးတၢ်ဝဲအံၤန့ၣ်နီၤ ကဲထီၣ်ဝဲဒၣ်ဒ်လဲၣ်နီၤ ပကွၢ်ညါဒၣ်တဘျုးလါနီၤ လၢ Russia အသုးမုၢ်ဒၣ်ဝဲနီၤ ဟဲဆီၣ်လီၤညါအသးန့ၣ်နီၤ ဒီဒူၣ်ဒီထၢနီၤ လၢ Ukraine အဝဲန့ၣ်အကီၢ်အခိၣ်ဃၢၤဝါဝါနီၤ နကွၢ်စၢ်ဝဲဒၣ်လၢ Ukraine အဝ့ၢ်ခိၣ်ခီၣ်ထံးဒၣ်လဲာ်န့ၣ်နီၤ Russia အသုးမုၢ်အိၣ်ဒံးဝဲဒ်နီၤ အဃိသတးန့ၣ်နီၤ လၢဟီၣ်ခိၣ်ဒီဘ့ၣ်အမဲာ်ချံဖီလာ်လီၤနီၤ Russia ဒၣ်ဝဲန့ၣ်နီၤ နုာ်လီၤဝဲဒၣ်ဒီးမၤန့ၢ်ဝဲဒၣ်နီၤ ကီၢ်စဲၣ်ခံဘ့ၣ်လၢဘၣ်တၢ် အဝဲန့ၣ်အိၣ်ပာ်စၢၤဝဲဒၣ်ဒီး အဝဲန့ၣ် တၢ်စုကဝဲၤလၢအထီဒါဝဲဒၣ်နီၤ Ukraine ပဒိၣ်နီၤ ဒီးပကွၢ်ဝဲဒၣ်တၢ်ဝဲအံၤန့ၣ်နီၤ အမဲရကၤတဝဲန့ၣ်နီၤ ခီၣ်ဆၢက့ၤဝဲဒၣ်ဒ်လဲၣ်နီၤ တနံၤညါအံၤန့ၣ်နီၤ လၢ Russia Vladimir Putin တဝဲနီၤ ဘိးဘၣ်ရၤလီၤဝဲဒၣ်လၢနီၤ အဝဲနီၤ ဆှၢလီၤဝဲဒၣ်သုးမုၢ်သံၣ်ဘိလၢ Donbas တၢ်လီၢ်ခံတီၤဝံၤတဘျီဃီန့ၣ်နီၤ Joe Biden ဒၣ်ဝဲန့ၣ် ထုးထီၣ်ဝဲဒၣ် sanction တဘျီဃီန့ၣ်လီၤ. တၢ်ကစီၣ်ဖဲဖဲအံၤလၢ ABC News ဒၣ်ဝဲပာ်ဖျါထီၣ်ဝဲဒၣ်လၢနီၤ President Joe Biden ဒၣ်ဝဲဘိးဘၣ်ရၤလီၤဝဲဒၣ်လၢ Tuesday န့ၣ်နီၤ Russia နီၤ အခီၣ်ခးဝဲအံၤန့ၣ်နီၤ မ့ၢ်ဝဲဒၣ်နီၤ တၢ်နုာ်လီၤ invade ဝဲဒၣ် Ukraine လီၤနီၤ. အဃိသတးန့ၣ် အဝဲဘိးဘၣ်ရၤလီၤဝဲဒၣ် sanction နီၤ လၢက target ဝဲဒၣ် Russia bank သ့ၣ် Russia နီၤ ပဒိၣ်အဒ့ၣ်အကမၣ်လၢအအိၣ်ဝဲဒၣ်လၢထံဂုၤကီၢ်ဂၤသ့ၣ် စးထီၣ်ဝဲဒၣ်လၢ Wednesday ဒီးအဝဲသ့ၣ်က sanction ဝဲဒၣ်နီၤ. စံးတၢ်န့ၣ် အမဲရကၤပဒိၣ်က sanction ဝဲဒၣ် Russia နီၤ ကဖီၣ်ဃံးဝဲဒၣ်ဒ်လဲၣ်ဒ်လဲၣ်န့ၣ်နီၤ ကပာ်ဖျါထီၣ်ဝဲဒၣ် လီၤတံၢ်လီၤဆဲးလၢနံၤလၢကဟဲန့ၣ်လီၤနီၤ. ဒီးအဝဲန့ၣ် ဟံၣ်ဝါတၢ်ကစီၣ်တဝဲနီၤ ပာ်ဖျါထီၣ်ဝဲဒၣ်လၢတၢ်ဝဲအံၤန့ၣ်မ့ၢ်ဝဲဒၣ်တၢ်ခီၣ်ထံးဒ်လီၤနီၤ Russia နုာ်လီၤဝဲဒၣ် ဒီးအခီၣ်ခးတၢတခါနီၤ လၢကနုာ်လီၤမၤန့ၢ်ဝဲဒၣ်နီၤ Ukraine အဂီၢ်န့ၣ်လီၤနီၤ. ဒီး President Joe Biden တဲဒၣ်နီၤ တဘၣ်ပျဲဝဲဒၣ်နီၤ Russia ပဒိၣ် Vladimir Putin တဝဲနီၤ မၤပျုၢ်သုတဂ့ၤနီၤ. ဘၣ်မနုၤဃိလဲၣ်နီၤ အဝဲသ့ၣ်န့ၣ်နီၤ တအိးထီၣ်ဝဲဒၣ်တၢ်ဒုးမဲာ်သးဘၣ်နီၤ, တကွံာ်လီၤဝဲဒၣ်နီၤ မ့ၣ်ပိၢ်ဖးဒိၣ်ဘၣ်နီၤ, တခးလီၤဝဲဒၣ်တၢ်လၢအကဘီယူၤမ့ၢ်ဂ့ၤ အကျိဖးဒိၣ်သ့ၣ်တဖၣ်မ့ၢ်ဂ့ၤ လၢအလဲၤသူၣ်လီၤဝဲဒၣ်လၢထံဆၢကီၢ်ဆၢဘၣ်နီၤ. မ့မ့ၢ်တခီန့ၣ်နီၤ နုာ်လီၤဝဲဒၣ်ဃဲကနၣ်လၢတၢ်လီၢ်ခံတီၤနီၤ လၢအအိၣ်ဘၣ်စၢၤလၢသုးမုၢ်သံၣ်ဘိလၢအထီဒါဝဲဒၣ် Ukraine ပဒိၣ် မ့ၢ်ဝံၤအီၤဒ်န့ၣ်နီၤ ဆှၢလီၤဝဲဒၣ်သုးမုၢ်ဖဲန့ၣ်နီၤ အသုးမုၢ်သံၣ်ဘိနီၤ. အဃိသတးန့ၣ် နကွၢ်ဝဲဒၣ်နီၤ တၢ်လီၢ်ခံတီၤလၢ Donbas ဖဲန့ၣ်နီၤ တယံာ်ဘၣ်န့ၣ်နီၤ Russia တဝဲန့ၣ် ကသုးထီၣ်ဝဲဒၣ်အသးနီၤ ကနုာ်လီၤဝဲဒၣ်တဆီဘၣ်တဆီ တဆီဘၣ်တဆီနီၤ လၢအဝဲန့ၣ် Ukraine အထံကီၢ်ပူၤန့ၣ်နီၤ ပတဲဒၣ်ဘူးန့ၣ်လီၤနီၤ. ဒီးမ့မ့ၢ်ဒၣ်လၢထံဂုၤကီၢ်ဂၤသ့ၣ်တဖၣ်အီၤဒ်န့ၣ် မၤဝဲဒၣ်ဒ်လဲၣ်နီၤ ပမ့ၢ်ကွၢ်ဝဲဒၣ်လၢနီၤ အဝဲန့ၣ် Germany တခီနီၤ Germany တခီဒ်န့ၣ် အဝဲသ့ၣ် freeze ဃာ်ဝဲဒၣ်နီၤ gas line နီၤ အဝဲန့ၣ် လၢအမ့ၢ်ဒၣ် Nord Stream 2 gas project နီၤ. အဃိသတးန့ၣ်နီၤ Russia ဒီးအဝဲန့ၣ် Germany အိၣ်ဝဲဒၣ်နီၤ တၢ်မၤသကိးလၢအမ့ၢ်ဝဲဒၣ်နီၤ စိာ်ခီဝဲဒၣ် gas နီၤ သိ ရ့ၣ်နီၣ်သိနီၤ ရ့ၣ်နီၣ်သိလၢအဝဲန့ၣ် gas line အဝဲန့ၣ်နီၤ ဝံၤဝဲဒၣ်နီၤ တ့ထီၣ်ဝဲဒၣ် ဝံၤဝဲဒၣ်လၢလါ September နီၤ 2021 လါ September အပူၤ ဘၣ်ဆၣ်ဒီးနီၤ လၢ Vladimir Putin ဒီးဝဲဘိးဘၣ်ရၤလီၤဝဲဒၣ်လၢအဆှၢလီၤဝဲဒၣ်အသုးမုၢ်လၢ Ukraine အကီၢ်စဲၣ်ခံဘ့ၣ်နီၤ region ခံဘ့ၣ်တဘျီဃီန့ၣ်နီၤ Germany တဝဲန့ၣ် ခီၣ်ဆၢဝဲဒၣ်လၢနီၤ ပတုာ်ဝဲဒၣ်နီၤ အဝဲန့ၣ် pipeline နီၤ စံးတၢ်န့ၣ် pipe တခါလၢပှၤကဆှၢဝဲဒၣ် ရ့ၣ်နီၣ်သိဝဲန့ၣ် ဒီးတၢ်ဝဲန့ၣ်နီၤ ပာ်ဖျါထီၣ်ဝဲဒၣ်ဖဲအံၤနီၤ Germany ဒၣ်ဝဲန့ၣ်နီၤ အဝဲန့ၣ် ပတုာ်ဝဲဒၣ်နီၤ Baltic ပီၣ်လဲၣ်နီၤ gas pipeline project ဝဲန့ၣ်နီၤ လၢအကစိာ်ခီဝဲဒၣ် gas လၢ Russia ထံကီၢ် direct ဆူ အဝဲန့ၣ် Germany ထံကီၢ်နီၤ ဒီးအဝဲန့ၣ် ကီၢ်ယူရပၤဒၣ်ဝဲန့ၣ်နီၤ အဝဲသ့ၣ်နီၤ အ energy သ့ၣ်တဖၣ်နီၤ စံးတၢ်န့ၣ် energy လၢအမ့ၢ်ဝဲဒၣ်သိနီၤ ရ့ၣ်နီၣ်သိသ့ၣ် ဂၤသဝံသ့ၣ်န့ၣ် အါတက့ၢ်မၤန့ၢ်ဝဲဒၣ်လၢ Russia ထံကီၢ်ပူၤနီၤ ဒီး gas pipeline တခါအံၤလၢအဝဲသ့ၣ်သူၣ်ထီၣ်ဝဲန့ၣ်နီၤ လီၤလိၣ်ဝဲဒၣ်စ့လၢအဝဲန့ၣ် dollar န့ၣ်နီၤ 11 billion နီၤ dollar န့ၣ် 11 billion ညါနီၤ ဒီးမၤသကိးဒၣ် project ဝဲအံၤနီၤ တမ့ၢ်ဝဲဒၣ်လၢပဒိၣ်မၤသကိးဘၣ် ကဲဒၣ်ဒ်သိး company လီၤနီၤ ဒ်လဲၣ်ဂ့ၤသ့ၣ် company သ့ၣ်တဖၣ်န့ၣ်နီၤ အဝဲအိၣ်စ့ၢ်ကီးဒၣ်လၢပဒိၣ်သ့ၣ်တဖၣ်နီၤ ပှၤဂဲၤထံဂဲၤကီၢ်သ့ၣ်တဖၣ်နီၤ အတၢ်ခွဲးကွၢ်ဖီလာ်စ့ၢ်ကီးလီၤနီၤ အဃိသတးန့ၣ် ပတုာ်ဘၣ်စၢၤဝဲဒၣ်နီၤ ဒီး pipeline ဝဲအံၤန့ၣ်နီၤ တၢ်တ့ထီၣ်ဘှီထီၣ်ဝဲဒၣ်န့ၣ်နီၤ လၢကမၤစၢၤဝဲဒၣ်နီၤ ပှၤထံဖိကီၢ်ဖိလၢ Germany သ့ၣ်တဖၣ် ဒီးကီၢ်ယူရပၤသ့ၣ်တဖၣ်နီၤ ဘၣ်ဃးဝဲဒၣ်လၢနီၤ ရ့ၣ်နီၣ်သိဒၣ်ဝဲန့ၣ် အပှ့ၤဒိၣ်ဝဲဒၣ်ဒိၣ်မး အဃိသတးန့ၣ်နီၤ အဝဲသ့ၣ်သူၣ်ထီၣ်ဝဲဒၣ် pipeline ဝဲအံၤ ဒီးဆၢမုၢ်လၢ်ဝဲဒၣ်လၢရ့ၣ်နီၣ်သိပှ့ၤဒၣ်ဝဲန့ၣ်နီၤ ကလီၤစှၤဝဲဒၣ်အဂီၢ်နီၤ ဘၣ်ဆၣ်ဒီးနီၤ ခဲခဲအံၤန့ၣ်နီၤ လီၤဂာ်ဝဲဒၣ်လၢ ကီၢ်ယူရပၤဒၣ်ဝဲနီၤ energy gas price မ့ၢ်နီၤ စံးတၢ်န့ၣ်နီၤ ရ့ၣ်နီၣ်သိပှ့ၤဒၣ်ဝဲန့ၣ် ထီၣ်ဝဲဒၣ်နီၤ 9.8 မျးကယၤညါနီၤ အဃိသတးန့ၣ်နီၤ ရ့ၣ်နီၣ်သိနီၤ 1 megawatt နီၤ 1 megawatt ဒၣ်ဝဲန့ၣ် megawatt hour န့ၣ် လီၤတဲာ်ဝဲဒၣ်လၢနီၤ စ့ယူရိန့ၣ် 78.75 နီၤ စ့ယူရိထဲန့ၣ်ညါနီၤ အဃိသတးန့ၣ်နီၤ Russia အဝဲအ deputy chairman နီၤ Security Council လၢအမံၤမ့ၢ်ဒၣ် Dmitry Medvedev အီၤဒ်န့ၣ်နီၤ တဲဝဲဒၣ်လၢနီၤ အဝဲန့ၣ်နီၤ ဘၣ်ပိလီၤနီၤ ပှၤယူရပၤဖိသ့ၣ်တဖၣ်န့ၣ်နီၤ တယံာ်ဘၣ်န့ၣ်နီၤ အရ့ၣ်နီၣ်သိအပှ့ၤကထီၣ်အါထီၣ်ကဒီးလီၤနီၤ လၢအပတုာ်ဝဲဒၣ်နီၤ gas pipeline project ဝဲအံၤနီၤ အဃိသတးန့ၣ်နီၤ မ့မ့ၢ်ဝဲဒၣ်လၢ Vladimir Putin အီၤဒ်န့ၣ်နီၤ တဲဝဲဒၣ်လၢနီၤ ဘၣ်ဃးလၢထံရူၢ်ကီၢ်သဲးတၢ်အိၣ်သးအဖီခိၣ်နီၤ ဒ်လဲၣ်ဒ်လဲၣ်ဂ့ၤန့ၣ် တမ့ၢ်ဝဲဒၣ်လၢနီၤ အကမၤဘှံးဘှၣ်ဝဲဒၣ်နီၤ gas supply ဘၣ်နီၤ gas supply ဘၣ်နီၤ ဒီး Kremlin ဒၣ်ဝဲနီၤ စံးတၢ်န့ၣ် Russia ပဒိၣ်ဒၣ်ဝဲန့ၣ်နီၤ ဆၢမုၢ်လၢ်ဝဲဒၣ်လၢ Nord Stream 2 အဝဲန့ၣ် gas အ pipe ဝဲအံၤ အ project ဝဲအံၤန့ၣ်နီၤ တၢ်ကအီထီၣ်က့ၤဝဲဒၣ်ချ့ချ့န့ၣ်လီၤနီၤ. ဒီးနမ့ၢ်ကွၢ်ဝဲဒၣ်နီၤ Germany ထံကီၢ် sorry, Russia ထံကီၢ်ဝဲအံၤန့ၣ်နီၤ မ့ၢ်ဝဲဒၣ်ထံကီၢ်တဘ့ၣ်နီၤ ထံကီၢ်တဘ့ၣ်လၢ အဝဲန့ၣ် ရ့ၣ်နီၣ်သိသ့ၣ် တိၢ်ထါသ့ၣ်မတၤသ့ၣ်န့ၣ်နီၤ ဟးထီၣ်ဝဲဒၣ်အါမးလၢထံကီၢ်ဝဲအံၤအပူၤမ့ၢ်နီၤ. အဃိသတးန့ၣ်နီၤ ဆူညါတမံၤအီၤဒ်န့ၣ် တၢ်သဘံၣ်သဘုၣ်ကဲထီၣ်ဒ်န့ၣ် ကဘၣ်ဒိဝဲဒၣ် ဟီၣ်ခိၣ်ချၢထံကီၢ်အဂၤက့ဧါနီၤ. Yes နီၤ တၢ်ဘၣ်ဒိဘၣ်ထံးကအိၣ် တနီၤဒ်န့ၣ် ကဘၣ်ဒိအါ တနီၤဒ်န့ၣ် ကဘၣ်ဒိစှၤနီၤ. ဒ်သိးဒၣ်လီၤလၢနီၤ အဝဲန့ၣ် COVID-19 တၢ်ဆါလီၢ်နီၤ, တၢ်ဆါသတြိာ်လီၢ်ဆၢကတီၢ်န့ၣ် ထံကီၢ်တနီၤန့ၣ် ကွၢ်ဆၢၣ်မဲာ်ဘၣ်ဝဲနး, ထံကီၢ်တနီၤန့ၣ် ကွၢ်ဆၢၣ်မဲာ်ဘၣ်စှၤ. ဘၣ်ဆၣ်ဒီးနီၤ စးထီၣ်ဝဲဒၣ်လၢ COVID-19 တၢ်ဆါလီၢ်ဝဲအံၤန့ၣ်နီၤ တၢ်ပှ့ၤကလံၤန့ၣ် ထီၣ်ဝဲဒၣ်ရူးရူးလီၤနီၤ. တၢ်ဖံးတၢ်မၤသ့ၣ်န့ၣ် တလဲၤသးဘၣ်ဘျီးဘၣ်ဒါလၢၤဘၣ်နီၤ. နကွၢ်ဝဲဒၣ်နီၤ တၢ်ပှ့ၤထီၣ်တုၤဝဲဒၣ်လၢတၢ်အီၣ်တၢ်အီနီၤ လၢကီၢ်အမဲရကၤဝဲန့ၣ်နီၤ ရ့ၣ်နီၣ်သိန့ၣ် အပှ့ၤဒိၣ်ဝဲဒၣ်ဒိၣ်မးနီၤ. ဖိသၣ် Pampers သ့ၣ်သ့ၣ်မတၤသ့ၣ်မးန့ၣ် အပှ့ၤထီၣ်ဒံးနီၤ. ကါတၢ်ဖိတၢ်လံၤနီၤ phone တၢ်ဖိတၢ်လံၤသ့ၣ် အပှ့ၤထီၣ်ခဲလၢာ်ခဲဆ့. ဘၣ်မနုၤဃိလဲၣ်နီၤ supply chain ဒၣ်ဝဲန့ၣ်နီၤ တလဲၤသးဘၣ်ဂီၢ်ဘၣ်ဒွးဘၣ်နီၤ. Supply chain စံးတၢ်န့ၣ်နီၤ တၢ်လၢ supply န့ၣ် ကဲဒၣ်တၢ်ဖိတၢ်လံၤမ့ၢ်ဧါနီၤ. နကတ့ဝဲဒၣ် phone တဖျၢၣ်န့ၣ်နီၤ phone တဖျၢၣ်အံၤအပူၤန့ၣ်နီၤ တၢ်ဖိတၢ်လံၤလၢပှၤသူသ့ၣ်တဖၣ်န့ၣ် ဟဲဝဲဒၣ်လၢဟီၣ်ခိၣ်ဒီဘ့ၣ်နီၤ. အဒိ plastic ဒၢတခါအံၤန့ၣ် ဘၣ်သ့ၣ်သ့ၣ်ကဟဲဝဲဒၣ်လၢအဝဲန့ၣ် Asia ထံကီၢ်တဘ့ၣ်ဘ့ၣ်လၢအသူးဝဲဒၣ် rubber သ့ၣ်မတၤသ့ၣ်နီၤ. မ့ၢ်ဝံၤန့ၣ်နီၤ အ glass screen တခါန့ၣ် ဘၣ်သ့ၣ်သ့ၣ်ကဟဲဝဲဒၣ်လၢအဝဲန့ၣ် ကဟဲဝဲဒၣ်လၢ Africa ထံကီၢ်ဧါနီၤ. ဒီးလၢအကိးပူၤနီၤ ပှၤသူဝဲဒၣ် chip သ့ၣ်မတၤသ့ၣ် တနီၤကဟဲဝဲဒၣ်လၢ South America နီၤ, တနီၤကဟဲဝဲဒၣ်လၢ Russia နီၤ, တနီၤကဟဲဒၣ်လၢ Africa ကီၢ်နီၤ. Phone တဖျၢၣ်ကကဲထီၣ်အဂီၢ်န့ၣ်နီၤ company လၢအတ့တၢ်န့ၣ် ဘၣ် order ဝဲဒၣ်တၢ်ဖိတၢ်လံၤသ့ၣ် အကလုာ်ကလုာ်လၢကဖၢန့ၢ်ဝဲဒၣ်ခဲလၢာ်ခဲဆ့နီၤ. ဒ်သိးနဒိတၢ်ဂီၤဒီး နဆဲးလီၤအဲၣ်သးကန့ၢ်အဂီၢ်န့ၣ်နီၤ တၢ်ဖိတၢ်လံၤသ့ၣ်တဖၣ်ဟဲလၢဟီၣ်ခိၣ်ဒီဘ့ၣ်လီၤ. ဒီးလၢ COVID-19 တၢ်ဆါလီၤဘီဒ်န့ၣ်နီၤ လၢတၢ်ဆူးတၢ်ဆါအဃိနီၤ တၢ်ဖံးတၢ်မၤန့ၣ် စက်ရုံတနီၤပတုာ်မ့ၢ်ဧါနီၤ. လၢတၢ်ဆူးတၢ်ဆါအဃိ ပှၤသံဒီဒူၣ်ဒီထၢ ပှၤလဲၤဖံးလဲၤမၤတချုးဘၣ် ပှၤဘၣ်ဂုာ်ခူၣ်လီၤလိာ်သးလဲၤလူလီၤနီၤ. အဃိသတးန့ၣ်နီၤ တၢ်ဖံးတၢ်မၤသ့ၣ်လီၤကဘှၢနီၤ. မ့ၢ်ဝံၤန့ၣ်နီၤ တၢ်ဖိတၢ်လံၤလၢပှၤလိၣ်ဘၣ်သ့ၣ်တဟဲတုၤဘၣ်ဘျီးဘၣ်ဒါဘၣ်နီၤ. အဃိသတးန့ၣ် တၢ်လၢပှၤဆါတၢ်ပှ့ၤတၢ်န့ၣ် ပှၤမ့ၢ်သးလီပှ့ၤတၢ်အါ ဘျီဒ်န့ၣ် တၢ်ဖိတၢ်လံၤမ့ၢ်အိၣ်စှၤအီၤဒ်န့ၣ် ပှၤဆါတၢ်ဖိန့ၣ် မၤထီၣ်တၢ်ပှ့ၤလီၤနီၤ. အဃိသတးန့ၣ်နီၤ တၢ်ဝဲန့ၣ်တၢ်တမံၤလၢ supply chain ဘၣ်ဒိနီၤ, ဘၣ်ဒိဘၣ်စၢၤလံ COVID-19 အဃိနီၤ. ဒီးခဲခဲအံၤန့ၣ်နီၤ လၢအဝဲန့ၣ် Russia invade ဝဲဒၣ် Ukraine နီၤ, စံးတၢ်န့ၣ် Russia တဝဲနုာ်လီၤဝဲဒၣ်လၢ Ukraine ဒီးကကူၣ်လၢကမၤန့ၢ်ဝဲဒၣ် Ukraine အခီၣ်ခါတၢတခါဝဲအံၤန့ၣ်နီၤ ကဘၣ်ဒိဝဲဒၣ် ထံဂုၤကီၢ်ဂၤဒ်လဲၣ်, တၢ်ဒုးဖးဒိၣ်မ့ၢ်ကဲထီၣ်န့ၣ်နီၤ ကဘၣ်ဒိဝဲဒၣ်ဒ်လဲၣ်နီၤ. Russia ဝဲအံၤန့ၣ်နီၤ နကွၢ်ဒ်န့ၣ်လီၤနီၤ တၢ်လၢ Russia ဝဲအံၤန့ၣ်နီၤ မ့ၢ်ဝဲဒၣ်နီၤ ထံကီၢ်တဘ့ၣ်လၢနီၤ အိၣ်ဝဲဒၣ်ဒီးအဝဲန့ၣ် ရ့ၣ်နီၣ်သိသ့ၣ်နီၤ အါမးနီၤ, ဘၣ်တၢ်ကိးဝဲဒၣ်ဒ်သိး gas station ဖးဒိၣ်တဖျၢၣ်လီၤနီၤ. Russia ဝဲအံၤန့ၣ် လၢကီၢ်ယူရပၤအဂီၢ် ဒီးလၢကီၢ်အမဲရကၤအဂီၢ်ဒၣ်လဲာ်န့ၣ်နီၤ မ့ၢ်ဝဲဒၣ် gas station ဖးဒိၣ်တဖျၢၣ်နီၤ. အဝဲသ့ၣ်ထံကီၢ်ဒၣ်ဝဲန့ၣ်နီၤ ထံၣ်ထီၣ်ဝဲဒၣ်ရ့ၣ်နီၣ်သိသ့ၣ်အါမးလၢတၢ်ဆှၢဝဲဒၣ်လၢ ယူရပၤထံကီၢ်လၢအမ့ၢ်ဒၣ် France သ့ၣ် Germany သ့ၣ်နီၤ Poland သ့ၣ်နီၤ ဒီးထံဂုၤကီၢ်ဂၤဒ်န့ၣ်သ့ၣ်တဖၣ်နီၤ. ဒီးအဂၤတမံၤန့ၣ်နီၤ Russia ထံကီၢ်ဝဲန့ၣ်နီၤ တိၢ်ထါအကလုာ်ကလုာ်ဟးထီၣ်စ့ၢ်ကီးဝဲဒၣ်နီၤ ဒ်သိးအဝဲန့ၣ် တိၢ်ဂီၤတိၢ်ဘီနီၤ ဒ်န့ၣ်သ့ၣ်တဖၣ်န့ၣ် ဟးထီၣ်ဝဲဒၣ်အါမးစ့ၢ်ကီးနီၤ. တကးဒံးဘၣ်န့ၣ်နီၤ Russia ဒၣ်ဝဲန့ၣ် မ့ၢ်စ့ၢ်ကီးဝဲဒၣ်ထံကီၢ်တဘ့ၣ်လၢနီၤ အတီဝဲဒၣ်နီၤ အတီဆါဝဲဒၣ်နီၤ export ဝဲဒၣ်နီၤ export စံးတၢ်န့ၣ် ဆှၢဃီၤဝဲဒၣ်ဆူထံဂုၤကီၢ်ဂၤနီၤ ဘုကၠူၣ်သ့ၣ်တဖၣ်အါကတၢၢ်နီၤ. အဃိသတးန့ၣ်နီၤ ဘုကၠူၣ် 50 မျးကယၤလၢ ဘၣ်တၢ်ဆှၢလၢဟီၣ်ခိၣ်ချၢထံကီၢ်ဂၤခဲလၢာ်န့ၣ် ဟဲဝဲဒၣ်လၢ Russia ထံကီၢ်လီၤနီၤ. အဃိသတးန့ၣ်နီၤ ခဲခဲအံၤန့ၣ် တဲဝဲဒၣ်လၢ Turkey ထံကီၢ်နီၤ လၢအအိၣ်ဝဲဒၣ်လၢ East Europe ဒၣ်ဝဲန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ ကျိၣ်စ့အပှ့ၤလီၢ်နီၤ စံးတၢ်န့ၣ် ငွေကြေးဖောင်းပွမှု inflation နီၤ. မ့ၢ်ဝံၤန့ၣ်နီၤ ဘုကၠူၣ်သ့ၣ်တဖၣ်သ့ၣ်အပှ့ၤထီၣ်နီၤ ဒီးဘုကၠူၣ်လၢ Russia ဆှၢန့ၣ် တန့ၢ်ဘၣ်ဒၣ်လၢပှဲၤပှဲၤဘၣ်နီၤ. ဒီး Russia ပူၤဝဲအံၤန့ၣ်နီၤ တိၢ်ထါလၢပှၤသူဝဲဒၣ်လၢကါမ့ၢ်ဂ့ၤနီၤ လၢကါအဂီၢ်မ့ၢ်ဂ့ၤ ပှၤတ့ဝဲဒၣ်ဒ်သိး computer အဂီၢ်မ့ၢ်ဂ့ၤနီၤ သ့ၣ်တဖၣ်န့ၣ် ဟးထီၣ်ဝဲဒၣ်အါမးစ့ၢ်ကီး. အဃိသတးန့ၣ်နီၤ ဘၣ်ဃးဝဲဒၣ်လၢ ထံဒိၣ်ကီၢ်လဲၢ်သ့ၣ်တဖၣ် sanction ဝဲဒၣ်နီၤ Russia နီၤ စံးတၢ်န့ၣ် မၤဃံးဝဲဒၣ် Russia ဝဲအံၤန့ၣ်နီၤ Russia ဝဲအံၤန့ၣ် မ့ၢ်အကခီၣ်ဆၢက့ၤဝဲဒၣ်ဒ်လဲၣ်နီၤ မ့ၢ်အကခီၣ်ဆၢဝဲဒၣ်လၢနီၤ ဘၣ်သ့ၣ်သ့ၣ်ကတဲဒၣ်လၢ okay နီၤ Joe Biden နသးလီ freeze ဃာ်ဝဲဒၣ်ယစ့လၢဘၣ်ပူၤ ခဲအံၤန့ၣ် ယတဆှၢန့ၢ်ဝဲဒၣ်သု ယတဆါန့ၢ်ဝဲဒၣ်သု အဝဲန့ၣ် ရ့ၣ်နီၣ်သိလၢၤဘၣ်. မ့တမ့ၢ်ဘၣ်န့ၣ် ယကပာ် ယကဆါပှ့ၤဒိၣ်န့ၢ်သုရ့ၣ်နီၣ်သိအပှ့ၤ ဘျီဒ်န့ၣ် ကဘၣ်ဒိမတၤလဲၣ် ကဘၣ်ဒိဝဲဒၣ်ပဝဲ consumer သ့ၣ်တဖၣ်မ့ၢ်ဧါ consumer စံးတၢ်န့ၣ် ပှၤလၢအသူတၢ်စွဲတၢ်နီၤ ပဝဲသ့ၣ်တဖၣ်လၢအအိၣ်ဒီးကါနီၤ အဘၣ်ဘိလီၤကါသိသ့ၣ်တဖၣ်နီၤ အဃိသတးန့ၣ်နီၤ မ့ၢ်ကကဲထီၣ်ဘၣ်ဖုးဒ်န့ၣ်ဧါနီၤ အဝဲန့ၣ်အိၣ်ဝဲဒၣ်ဒီးတၢ်ဘၣ်ယိၣ်သ့ၣ်တဖၣ် ဒီး ထံကီၢ်တနီၤနီၤန့ၣ်နီၤ ကတူၢ်ဘၣ်ဝဲဒၣ်အါ, တနီၤနီၤကတူၢ်ဘၣ်စၢ်နီၤ. အဒိတၢ်ဒုးဖးဒိၣ်မ့ၢ်ကဲထီၣ်ဘၣ်ဖုသပှၢ်တၢၢ်အီၤဒ်န့ၣ်နီၤ, ထံကီၢ်ဒ်သိးအမ့ၢ်ဒၣ် Yoruba ထံကီၢ်သ့ၣ်လၢအတီအပှ့ၤဝဲဒၣ်ရ့ၣ်နီၣ်သိအါကတၢၢ်ဝဲဒၣ်လၢ ဝဲန့ၣ် Russia ထံကီၢ်ဝဲအံၤန့ၣ် ဘၣ်သ့ၣ်သ့ၣ်န့ၣ်နီၤ ကကွၢ်ဆၢၣ်မဲာ်ဘၣ်ဝဲဒၣ်နီၤ တၢ်ကီတၢ်ခဲဖးဒိၣ်နီၤ. အဝဲန့ၣ် ဒီးဘုစူၣ်သ့ၣ်တဖၣ်သ့ၣ်တလၢဘၣ် ဘၣ်သ့ၣ်ကကဲထီၣ်နီၤ. နမ့ၢ်ကွၢ်ဝဲဒၣ်လၢကီၢ် Yoruba ထံကီၢ်ဒီးကီၢ်မုၢ်နုာ်န့ၣ်နီၤ တၢ်အီၣ်တၢ်အီအကျါန့ၣ် ဘုစူၣ်န့ၣ်မ့ၢ်ဝဲဒၣ် main staple မ့ၢ်နီၤ. ပိာ်မုၣ်သ့ၣ်မတၤသ့ၣ်နီၤ ပှၤအီၣ်အါကတၢၢ်ဒီးပှၤတ့ဝဲဒၣ် pizza မတၤ ပှၤသူဝဲဒၣ်ဘုစူၣ်သ့ၣ်တဖၣ်လီၤမ့ၢ်ဧါနီၤ. ဒီးမ့မ့ၢ်ဒ်သိးထံကီၢ်လၢအဒိ ယိၤကီၢ်သ့ၣ်နီၤ ကီၢ်ပယီၤသ့ၣ် ဒီးအဝဲန့ၣ် Philippines, Singapore သ့ၣ်မတၤသ့ၣ်အီၤ ဘၣ်သ့ၣ်သ့ၣ် I don't care မ့ၢ်ဧါ, တၢ်တဘၣ်ဃိဘၣ်ဃးနီတမံၤဘၣ်နီၤ, တဘၣ်ဒိဘၣ်ထံးထဲန့ၣ်ဘၣ်မ့ၢ်နီၤ. အဃိသတးန့ၣ်နီၤ Russia အီၤဒ်န့ၣ် အဝဲသ့ၣ်တဲဒၣ်လၢ အဆှၢလီၤဝဲဒၣ်အသုးမုၢ်သံၣ်ဘိလၢ အဝဲန့ၣ် Ukraine တၢ်လီၢ်ခံတီၤန့ၣ် တမ့ၢ်ဝဲဒၣ်လၢအအဲၣ်ဒိး invade Ukraine ဘၣ်. မ့တမ့ၢ်ဒ်န့ၣ်ဘၣ်န့ၣ်နီၤ ဘၣ်လဲၤနုာ်လီၤခွဲးခွးဝဲဒ်လဲၣ်နီၤ. Russia အီၤဒ်န့ၣ်နီၤ အဝဲန့ၣ်တဲဆါဝဲဒၣ်အဝဲန့ၣ် Ukraine စ့ၢ်ကီးနီၤ, တဲဒၣ်လၢ တၢ်လၢ Ukraine န့ၣ်နီၤ မ့ၢ်ဒၣ်လၢ အဝဲန့ၣ်ပှၤကီၢ်မုၢ်နုာ်ဖိနီၤ အတၢ်လိာ်ကွဲလီၤနီၤ, အတၢ်လိာ်ကွဲနီၤ အတၢ်ဂီၤဖိလီၤနီၤ puppet လီၤမ့ၢ်နီၤ. တဲဒၣ် Ukraine အဝဲန့ၣ် တမ့ၢ်ဒၣ်ထံကီၢ်နီတဘျီဘၣ်, တအိၣ်ဒီးအကစၢ်ထံကီၢ်နီတဘျီဘၣ်နီၤ. အဃိသတးန့ၣ် တၢ်ကတိၤဝဲအံၤန့ၣ်နီၤ ပသ့ၣ်ညါလီၤပဝဲပှၤကဲပှၤကညီဖိသ့ၣ်တဖၣ်နီၤ, ပယီၤကလုာ်ဒူၣ်ဒိၣ်စိမ့ၢ် ပယီၤသုးမီၤစိရိၤမ့ၢ် သူဝဲဒၣ်တၢ်ကတိၤဝဲန့ၣ်လီၤ. မ့ၢ်ဧါ လၢကမၤန့ၢ်ပထံပကီၢ်ပတၢ်လီၢ်တၢ်ကျဲန့ၣ် ပှၤကညီသ့ၣ်တဖၣ်ထံကီၢ်တအိၣ်နီတဘျီဘၣ်နီၤ. အဃိသတးန့ၣ် Putin စ့ၢ်ကီးတဲဒၣ် Ukraine နီၤ, Ukraine သ့ၣ်တဖၣ်န့ၣ် အထံကီၢ်တအိၣ်ဝဲဒၣ်နီတဘျီဘၣ်နီၤ. အဃိန့ၣ် Ukraine ပူၤန့ၣ် အိၣ်စ့ၢ်ကီးဝဲဒၣ်နီၤ အဝဲန့ၣ် ပှၤစူၢ်တၢ်နာ်တၢ်ဖိနီၤ အိၣ်ဝဲဒၣ်အါမးစ့ၢ်ကီးနီၤ. အဝဲသ့ၣ်တဖၣ်န့ၣ်နီၤ တီၤလီၤဃ့ဘါထုကဖၣ်လၢနီၤ အဝဲန့ၣ် ဘှ့ၣ် snow အကျါနီၤ အဝဲသ့ၣ်တဖၣ်န့ၣ်နီၤ အိၣ်ဒီးတၢ်ပျံၤတၢ်ဘၣ်ယိၣ်ဖးဒိၣ်နီၤ. ဒီးပမ့ၢ်အိၣ်ဘၣ်ဖုလၢအဝဲန့ၣ် Ukraine ထံကီၢ်ဒီး ပပျံၤတၢ်စ့ၢ်ကီးလီၤနီၤ. နကွၢ်စၢ်ကွၢ်န့ၣ်နီၤ ပျၢ်ခိၣ်ဝးဝးလၢအဝဲန့ၣ် Russia သုးမုၢ်သံၣ်ဘိနီၤ အနီၣ်ဂံၢ်ပှဲၤပှဲၤအံၤညါ ဆီလီၤသးလၢနီၤ နခိၣ်ဃၢၤဝးဝးဒ်နီၤ မံဒၣ်လဲာ်မံတဘူၣ်ဘၣ်, အ့ၣ်နၢဒၣ်လဲာ်အ့ၣ်နၢတဘူၣ်လၢၤဘၣ်နီၤ. အဃိသတးန့ၣ်နီၤ ခဲအံၤန့ၣ် Russia န့ၣ် အဝဲသ့ၣ်အတၢ်ပညိၣ်န့ၣ်နီၤ အဲၣ်ဒိးမၤန့ၢ်ဝဲဒၣ် Ukraine လီၤတံၢ်လီၤနီၤ. ဘီမုၢ်သၢဘ့ၣ်လၢအပြၢလိာ်သးနီၤ Russia, China and US နီၤ. Russia ဒီး China န့ၣ်နီၤ ဖီၣ်လိာ်သးစုနီၤ. လၢအံၤဒ်န့ၣ် US ဒီး NATO ဘီမုၢ်သ့ၣ်တဖၣ်န့ၣ် ဖီၣ်လိာ်သးစုနီၤ. အဃိသတးန့ၣ်နီၤ power ပြိုင်ပွဲနီၤ ဂုာ်လိာ်သးတၢ်စိကမီၤနီၤ. တဘ့ၣ်န့ၣ် အဲၣ်ဒိးကဲဒိၣ် အဲၣ်ဒိးကဲဒိၣ် တၢ်ဒုးတၢ်ယၤမ့ၢ်ကဲထီၣ်အီၤဒ်န့ၣ်နီၤ ပှၤကသံဝဲဒၣ်လၢ Ukraine ပူၤဆံးအါန့ၣ်နီၤ ကဲထီၣ်ဝဲဒၣ်နီၤ တၢ်သံကွၢ်နီၤ. ဘၣ်မနုၤဃိလဲၣ် လၢ 2014 နီၤ Russia invade ဝဲဒၣ် Crimea နီၤ. Crimea န့ၣ် နထံၣ်ဧါ အိၣ်ဝဲဒၣ်လၢ Ukraine မုၢ်ထီၣ်လၢကလံၤထံးဖဲန့ၣ်နီၤ Crimea ကီၢ်ကမျိးဖဲန့ၣ်န့ၣ်နီၤ ပှၤသံညါနီၤ 14000 ဃၣ်ဃၣ်ညါနီၤ. အဃိသတးန့ၣ် ဃ့ဘါထုကဖၣ်နီၤ ဃ့ဘါထုကဖၣ်လၢ Putin တဝဲနီၤ အသးကဆီတလဲနီၤ. အါစုအဘျီန့ၣ် ပမ့ၢ်တဲဃ့ဘါထုကဖၣ်လၢပှၤအၢပှၤသီအဂီၢ်န့ၣ် ပှၤဆိကမိၣ်ပှၤအၢပှၤသီန့ၣ် ဃ့ဘါထုကဖၣ်လၢအဂီၢ်ဘၣ်လဲၣ်နီၤ. ပကဘၣ်ဃ့ဝဲဒၣ်လၢအသးကဆီတလဲနီၤ ဒ်သိးတၢ်ဒုးတၢ်ယၤတဝဲသုတကဲထီၣ်တဂ့ၤနီၤ. တၢ်ဒုးတၢ်ယၤတဝဲမ့ၢ်ကဲထီၣ်န့ၣ်နီၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်နီၤ ကအိၣ်ဝဲဒၣ်အါမးအါကလုာ်အါမံၤလီၤနီၤ. အဃိသတးန့ၣ် ပတၢ်ကွၢ်ဆၢၣ်မဲာ်ဝဲဒၣ်လၢထံလီၢ်ကီၢ်ပူၤနီၤ ပတအဲၣ်ဒိးမၤအါထီၣ်လၢ Putin အတၢ်ဖံးတၢ်မၤဘၣ်နီၤ. ဟ့ၣ် တဲတထံၣ်လီၤဘှံးညါ I want World War III to happen. နပျုၢ်ဧါ. ယကသံကွၢ်နၤ, တၢ်ဒုးတၢ်ယၤန့ၣ် အလီၤသအုးသပှီၤထဲလဲၣ်နီၤ. နထံၣ်လၢကီၢ်ပယီၤဧါ, ပှၤကူၣ်လိာ်သးကိး ပှၤဒီၣ်တဲာ်လိာ်သးန့ၣ် နကွၢ်မးတဘူၣ်ဘၣ်နီၤ. တၢ်လၢအဝဲန့ၣ် ဟးမံမီၢ်နါစိၤတၢ်တဂ့ၤနီၤ. အဝဲန့ၣ် ပကတဲ ကလီၤဝါတဲဒ်လဲၣ်တၢ်ပနီၣ်လံ. အဝဲန့ၣ် be careful what you wish for နီၤ. အဝဲန့ၣ် ခဲကတၢ်ဒုးဖးဒိၣ်ကဲထီၣ်ဒ်န့ၣ်နီၤ, နအီၣ်တအိၣ်အီတအိၣ်ဘၣ် နကမၤဒ်လဲၣ်နီၤ. လၢ COVID-19 လီၤမးန့ၣ်နီၤ, ပသုဘၣ်လဲၤပှ့ၤညါ ဃုဘ့ၣ်ဃုသၣ်ဒီဒူၣ်ဒီထၢနီၤ, တၢ်ဖံးတၢ်မၤတဘၣ်လီၢ်ဘၣ်စး ပှၤသံလၢအံၤလၢန့ၣ်နီၤ. ပမၤတပ့ၢ်ဘၣ် နသးလီလၢ World War III နၤတဂၤအံၤဒ် ယလဲၤခူၣ်လီၤမူဒံနၤထံၣ် If Putin smarter than Joe Biden, he can take Ukraine with no bullets. It's not gonna happen, you know. တမ့ၢ်ဝဲဒၣ်လၢ Putin smarter ဒ် Joe Biden တ smarter ဘၣ်နီၤ. Okay, ကွၢ်ကပၤဝဲဒၣ် နသုမ့ၢ်တစဲး Joe Biden န့ၣ် ကွၢ်ကပၤနီၤ. ဆိကမိၣ်ဝဲဒၣ်လၢအလဲၣ်နီၤ. အဝဲန့ၣ် တၢ်ဒုးတၢ်ယၤမ့ၢ်ကဲထီၣ်န့ၣ် Joe Biden ပှ့ၤက ကါသိပှ့ၤန့ၢ်ကိးမုၢ်နံၤဒဲးလီၤနီၤ. အဝဲကဲ president နီၤ, ပှၤဟ့ၣ်အီၤစ့ဒီဒူၣ်လံ, ပှၤကဘၣ်ဒိလၢပှၤနီၤ. အဃိသတးန့ၣ် ခီဖျိလၢပတစဲး Biden အဃိန့ၣ် တဘၣ်တဲလၢနသးလီလၢ Putin ကမၤန့ၢ် Ukraine တဂ့ၤနီၤ. တၢ်သဘံၣ်သဘုၣ်န့ၣ် ကအိၣ်ထီၣ်ဝဲဒၣ်ဒီဒူၣ်မးနီၤ. Me too. အယၤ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 , ဖိသ့ၣ်လံၤသ့ၣ်ဧၢ, နမၤဒၣ်ဝဲအံၤဒ် နနီၢ်မုၢ်မုၢ်အ့ၣ် ခုဆူကဝါလီၤနီၤ. တဲကြီတၢ်, တဲကြီတၢ်, die early, born early. Me too, I wanna go back to old life in Eve and Adam. No, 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 no. ဆ့ကူဆ့ကၤတအိၣ်ဘၣ်. နအူကၠီဒၣ် ဆ့ကူဆ့ကၤတအိၣ်ဘၣ်, ယမၤတပ့ၢ်ဘၣ်နီၤ. ယဘၣ်သးလၢကဲထီၣ်ခဲမုၢ်ဆ့ၣ်နီၤ. အယၤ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 , ပှၤတဒူၣ်အံၤဒ်, ပှၤတဒူၣ်အံၤဒ် ပှၤပျ့ၢ်လၢလၢ်လီၤနီၤ. Me or like brother Putin. Russia အဝဲ support ဝဲဒၣ်အဝဲန့ၣ် ပယီၤကီၢ်လၢအဝဲန့ၣ် တၢ်စုကဝဲၤက့မး. Okay နီၤ, တၢ်ဘျုးနီၤ, ပကလဲၤဝဲဒၣ်လၢတၢ်ကစီၣ်ဆူညါအိၣ်တ့ၢ်ဝဲဒၣ်ဒ်နီၤ, အဃိန့ၣ် တၢ်ကစီၣ်ဆူညါလၢအဝဲန့ၣ် အကလုာ်ကလုာ်ဒီးအဝဲန့ၣ် တၢ်ဂီၤမူ video သ့ၣ်တဖၣ်နီၤ, အဃိသတးန့ၣ် အိၣ်ခိးဒိကနၣ်နီၤ, သုမ့ၢ်ကဲ သုမ့ၢ်သးလီ World War II န့ၣ် ဝံၤလံနီၤ, ပှၤသံဒၣ်ကကွဲၢ်ကလီညါနီၤ, ပှၤဘၣ်က့ဘၣ်ကွဲၢ်ညါနီၤ, ပှၤကညီဖိသ့ၣ်တဖၣ်န့ၣ် သုအိၣ်လၢ တထံၣ်ဘူးတနၢ်ဟူဘူးတၢ်ဟီဧါ, သးလီတၢ်ဒုးတၢ်ယၤလဲၣ်လဲၣ်လီၤနီၤ. တဲတမုာ်လၢၤဘၣ်, တဲတကဲလၢၤဘၣ်. Okay ပလဲၤလၢတၢ်ကစီၣ်ဆူညါတခါနီၤ, ဟ့ၣ်ဂံၢ်ဘါယၤလၢ thumbs up, ကွဲးလီၤ comment, subscribe လၢ Daily Karen News Channel ဖီလာ်နီၤ. သုစံးယၤဂ့ၤ တစံးယၤဂ့ၤ လဲၤ subscribe ထံၣ်. Okay, see you next live.